ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါဒီး ယကဟံးန့ၢ်ဝဲဒၣ်တၢ်ကစီၣ် လၢအဖီခိၣ်ဃုာ်လၢပှၤဘၣ်ဒိပှၤဘၣ်ထံးသ့ၣ်တဖၣ် လၢကီၢ်ပယီၤပူၤ တၢ်ကစီၣ်ပာ်ဖျါထီၣ်ဃာ်ဝဲဒၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ The Reporter အဝဲကွဲးလီၤဝဲဒၣ်ဖဲအပူၤကွံာ်တနၣ်ရံၣ်အံၤလီၤ. အတၢ်ကစီၣ်ခိၣ်တီန့ၣ်လၢယိၤကျိာ်တဲဝဲဒၣ်လၢ Myanmar พบผู้เสียชีวิตจากเหตุแผ่นดินไหว 144 ราย บาดเจ็บ 732 ราย ยังคงค้นหาผู้สูญหายตามอาคารต่างๆ အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢကီၢ်ပယီၤပူၤန့ၣ် ခါခါအံၤ တၢ်ကစီၣ်ပာ်ဖျါဝဲဒၣ်လၢပှၤသံလၢဟီၣ်ခိၣ်ပူၤဖဲမဟါတနံၤန့ၣ် 144 ဂၤ, ပှၤဘၣ်ဒိဘၣ်ထံးလၢဟီၣ်ခိၣ်ပူၤန့ၣ် 732 ဂၤ, ဒီးပှၤလၢအလီၤမၢ်သ့ၣ်တဖၣ်န့ၣ် တၢ်ကစီၣ်တဲဝဲဒၣ်လၢ ဘၣ်တၢ်ဟးဃုမၤစၢၤအသုဝဲသ့ၣ်တဖၣ်ဒ်အဖၢမုၢ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ လၢ The Reporter ကွဲးလီၤဃာ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ပာ်ဖျါထီၣ်ဝဲဖဲတဂီၤညါအံၤ 29 3 2025 တဲဝဲဒၣ် ကီၢ်ပယီၤအပဒိၣ်လၢဘၣ်တၢ်ပၢဆှၢအီၤလၢ မင်းအောင်လှိုင် အဝဲပာ်ဖျါထီၣ်ဝဲဒၣ် ပှၤသံဒီးပှၤဘၣ်ဒိဘၣ်ထံးသ့ၣ်တဖၣ် အနီၣ်ဂံၢ်နီၣ်ဒွး ဖဲဟီၣ်ခိၣ်ဟူးဖဲမဟါတနံၤ ဖဲ 28 သီ 3 2025 န့ၣ် ဟီၣ်ခိၣ်ဟူးန့ၣ် ဆူၣ်ဝဲဒၣ် 8 အဆၢတရံးဖိ 2 Richter ဒီးဖဲမနၤ 9 နၣ်ရံၣ်န့ၣ် ပှၤထံၣ်န့ၢ်ဝဲဒၣ် ပှၤသံလၢဟီၣ်ခိၣ်ဟူးလၢကီၢ်ပယီၤပူၤန့ၣ် 144 ဂၤလံ. ဖဲမဟါ မုၢ်နၤခီ 9 နၣ်ရံၣ် ပှၤထံၣ်န့ၢ် 144 ဂၤလံ. ခါခါအံၤခီန့ၣ်ဒီး အတၢ်န့ၣ် 9 နၣ်ရံၣ်ဖဲမနၤ 10, 11, 12, 3, 2, 3, 4, 5, 6, 7, 8, တၢ်ဆၢကတီၢ် 11 နၣ်ရံၣ်ပူၤကွံာ်လံ ဘၣ်တဘၣ်ယဆိကမိၣ်သး ပှၤသံအနီၣ်ဂံၢ်ကအါထီၣ်ဒံး ဖဲမနၤ 9 နၣ်ရံၣ်န့ၣ် ထံၣ်လံ 144 ဂၤ, ဘၣ်ဒိဖဲမဟါ 9 နၣ်ရံၣ်န့ၣ် မနၤ 9 နၣ်ရံၣ်န့ၣ် 732 ဂၤ. အဃိသတးဒီးန့ၣ် တဲဝဲဒၣ်ပှၤလီၤမုၢ်လီၤမၢ်ဒံး လၢဟံၣ်သၢၣ်ဖးလၢ်သ့ၣ်တဖၣ်ဒံးတဘျုးဂၤညါ ဘၣ်တၢ်လူၤဃုမၤစၢၤပှၤသ့ၣ်တဖၣ်အံၤ ဖဲမနၤသီတနၤကျၢၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကးအံၤ, ပှၤလၢဘၣ်တၢ်လူၤမၤစၢၤအီၤ လၢဒၢးလီၤပှီၢ်ဖးလၢ်သ့ၣ်တဖၣ်န့ၣ်ဒီး ဒ်အမ့ၢ်တၢ်လီၢ် လၢစကဲ လၢမါဒလ့ လၢအီၣ်ပၢၣ် ဒီးလၢနေပြည်တော်စ့ၢ်ကီး တဲဝဲ, ဝံၤဘျီန့ၣ် တဲကွဲးဝဲဒၣ်ကကးအံၤ ยังมีประชาชนหลายร้อยคนติดอยู่ในอาคารที่พังถล่มหลายแห่ง တဲဝဲဒၣ် ပှၤဝ့ၢ်ဖိသ့ၣ်တဖၣ် ပှၤသဝီဖိသ့ၣ်တဖၣ် ကတၢ်ထီဃာ်လၢဟံၣ်သၢၣ်လီၤပှီၢ်သ့ၣ်တဖၣ် ဒံးတဘျုးကယၤ တဲဝဲဒၣ်, လီၤဆီဒၣ်တၢ် ဟံၣ်သၢၣ် 11 ကထၢတဖျၢၣ် အကိးဝဲဒၣ်မံၤလၢ Sky Villa လၢအအိၣ်ဝဲဒၣ်လၢမါဒလ့န့ၣ် တဲဝဲဒၣ် 11 ကထၢန့ၣ်ဒီး ဟီၣ်ခိၣ်ဟူးတဝီညါအံၤ အဝဲလီၤကထြုးဝဲဒၣ် နီၢ်အိၣ်တ့ၢ်ဒံးနွံကထၢညါက့နၤ, 7, 8, 9, 10, 11, အခီပညီအတၢ်န့ၣ်လီၤပှီၢ်လီၤကထြုးဝဲဒၣ်လွံၢ်ကထၢ, ဒီးတဲဝဲဒၣ်လၢတၢ်လီၤကထြုး နီၢ်လွံၢ်ကထၢအကျါအံၤန့ၣ် ပှၤကတ့ၢ်ထီဒံးဖးအါညါ တဲဝဲဒၣ်, အဝဲန့ၣ် Sky Villa လၢမါဒလ့အဝ့ၢ်, ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တကးဒံးဘၣ် ဟီၣ်ခိၣ်ဟူးစ့ၢ်ကီးဝဲဒၣ်လၢဝ့ၢ်ပ့ၤမနၤ လၢနေပြည်တော် တဲဝဲ, ဒီးလၢတၢ်လီၢ်ဝဲအံၤန့ၣ် ပှၤသံဝဲဒၣ် 86 ဂၤ, ဒီးပှၤသံတနီၤန့ၣ် တဘၣ်တၢ်ထုးထီၣ်က့ၤအီၤ လၢ တၢ်သူၣ်ထီၣ်အက့အခီဟံၣ်သၢၣ်အလီၤပှီၢ်သ့ၣ်တဖၣ် ဖးလၢ်ဒံးဘၣ် တဲဝဲဒၣ်. အခီပညီန့ၣ် ပှၤသံသ့ၣ်တဖၣ်တနီၤန့ၣ်ဒီး ပှၤမၤစၢၤထီၣ်တန့ၢ်ဒံးဘၣ် အကၠိၣ်န့ၣ်အိၣ်ဒံးဒၣ်လၢ ဟံၣ်သၢၣ်ဖးလၢ်လီၤ တဲဝဲ. အဃိသတးဒီးန့ၣ် ကွဲးကဒီးဝဲဒၣ် มีผู้ได้รับบาดเจ็บประมาณ 500 ราย ที่ได้รับการรักษา ที่ได้รับการรักษาอย่างเร่งด่วน ဒီးဖဲမဟါတနံၤန့ၣ် တဲဝဲဒၣ်ပှၤလၢအဘၣ်ဒိန့ၣ် တစှၤန့ၢ်ဒံးအဂၤ 500 ဘၣ်. ပှၤ 500 အံၤန့ၣ် ကဘၣ်တၢ်ကူစါအီၤလၢဂ့ၢ်ဝီအူအတၢ်ကူစါန့ၣ်လီၤ. အခီပညီပှၤသ့ၣ်တဖၣ်အဂၤ 500 အံၤန့ၣ် ကဘၣ်မ့ၢ်ပှၤလၢ နးဒိၣ်မး ဘၣ်ဒိဘၣ်ထံးနးဒိၣ်မး အတၢ်အိၣ်မူအိၣ်လၢတၢ်လီၤဘၣ်ယိၣ်အပူၤ အဃိန့ၣ် ပှၤကဘၣ်ဟ့ၣ်အီၤတၢ်ကူစါယါဘျါ လၢအဆိလၢအချ့အံၤန့ၣ်လီၤ. တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲးဖိတဲဝဲဒၣ် ပှၤဝ့ၢ်ဖိလၢအအိၣ်လၢမါဒလ့သ့ၣ်တဖၣ်န့ၣ် အသုဝဲ ဘၣ်ဟဲမံဝဲဒၣ်လၢကျဲမုၢ်ကပၤ မံလၢဒၢးပူၤတသ့လၢၤဘၣ်. ဘၣ်ဟဲမံလၢကျဲမုၢ်ကပၤ ဒီးအတ့လၢကမံဝဲဒၣ်လၢအပူၤန့ၣ်ဒီး တအိၣ်စ့ၢ်ကီးဘၣ်. တနီၤနီၤန့ၣ်ဒီး ဘၣ်ဟံးန့ၢ်ဝဲဒၣ် ပှၤဖိသၣ်အပ့ၢ်ပီၤ ဟဲစၢလီၤဝဲဒၣ် ဟဲမံဝဲဒၣ်လၢဖိသၣ်အပ့ၢ်ပီၤပူၤန့ၣ်လီၤ. တၢ်ခဲလၢာ်ခဲဆ့န့ၣ် တဲဝဲဒၣ်ကဲထီၣ်ဝဲဒၣ်သးလၢဟီၣ်ခိၣ်ဟူး ဆူၣ်ဆူၣ် ဖဲကီၢ်ပယီၤဖဲမဟါတနံၤန့ၣ်လီၤ. ဒီးဟီၣ်ခိၣ်ဟူးအဝဲအံၤန့ၣ် ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ် มากกว่าแผ่นดินไหวที่เมืองพุกาม เมื่อปี 2559 ที่มีขนาด 6.8 ริกเตอร์ ဟီၣ်ခိၣ်ဟူးတဘျီညါအံၤန့ၣ် တဲဝဲဒၣ် ဆူၣ်န့ၢ်ဒံး 59 69 68 ဆူၣ်န့ၢ်ဒံးဟီၣ်ခိၣ်ဟူးလၢဖူကၣ် လၢအပူၤကွံာ် 7 နံၣ် တၢ်တဘျီန့ၣ် ဆူၣ်ဝဲဒၣ် 6 အဆၢတရံးဖိ 8 Richter န့ၣ်လီၤ. တဘျီညါအံၤ 8 အဆၢတရံးဖိ 2 အဃိသတးဒီးန့ၣ် ဟီၣ်ခိၣ်ဟူးတဘျီညါအံၤ ဆူၣ်န့ၢ်ဒံး လၢဟီၣ်ခိၣ်ဟူးလၢအပူၤကွံာ် 7 နံၣ်လၢဖူကၣ်န့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး ယဆိကမိၣ်သးခဲခါအံၤဒုး လီၤလီၤဆဲးဒုး ဖဲမနၤ 7 နၣ်ရံၣ်န့ၣ်ဒီး 144 ဂၤလံ. တနံၤညါအံၤန့ၣ်ဒုး ဘၣ်တဘၣ်ကအါထီၣ်ဒံးဧါ သ့ၣ်ညါဘၣ်ဒီး မ့ၢ်တအါထီၣ်ဘၣ်ဒီး မ့ၢ်တၢ်လၢအဂ့ၤလီၤ. ယကနၣ်ဃီဒုး အါထီၣ်ဒုးကအိၣ်ဒံးဘၣ်မနုၤအဃိသတးလဲၣ် တဲဝဲဒၣ်တၢ်လီၤပှီၢ် ဘၣ်တတီၤတီၤမးန့ၣ် တၢ်ပှၤလဲၤမၤစၢၤတတုၤနီၢ်ဆိဒံးဒီး အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ဟီၣ်ခိၣ်ဟူး အတၢ်လီၤပျံၤလီၤဖုး အကစီၣ်တခါ, ယဆိကမိၣ်သး ဟီၣ်ခိၣ်ဟူးအကစီၣ်တခါန့ၣ်ဒုး ကဟးထီၣ် ဒ်တဘျုးသီဒ်ယဆိကမိၣ်သးကကန့ၣ်, ဒီးယဆိကမိၣ်သးလၢကီၢ်ပယီၤပူၤဒုး ပှၤလၢ အလီၤဘၣ်တၢ်ကီတၢ်ခဲန့ၣ်ဒုး ဝ့ၢ်တဘျုးဖျၢၣ်ညါ ပပှၤကလုာ်ပှၤကညီသ့ၣ်တဖၣ်ဒုး ယဆိကမိၣ်သးကဘျးလၢပှၤကျါတဘျုးဂၤက့လီၤ. အဃိန့ၣ်ဒီး မၤတဘၣ်ဘၣ်, ပဆၢဂ့ၤဆၢဝါလိာ်သးလၢ ကပူၤဖျဲးဒီး တၢ်လီၤပျံၤတၢ်လီၤဖုး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးကလုာ်ကလုာ်တက့ၢ်. ကဲ ပာ်ဖျါဒုးသ့ၣ်ညါလၢ တံၤဖိသကိးဖိသ့ၣ်တဖၣ် ခဲအံၤလီၤ. တၢ်ဘျုး.